ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, မ်သုဘၣ်မုာ် မ်သုသးဖှံ ကိးဒံကိးဂၤတက့ၢ်. ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်အတၢ်ကစီၣ်လၢ KIC အတၢ်ကစီၣ်တခါ အဝဲကွဲးလီၤဃာ်ဝဲဒၣ်ဖဲမဟါ, တၢ်ကစီၣ်ခိၣ်တီကွဲးဝဲဒၣ်ကကးအံၤ တဲဝဲဒၣ်လၢနံၣ် 10 တီၢ်ပူၤ တၢ်ကသူၣ်လီၤဝဲသ့ၣ်ထူၣ်ဝၣ်ဘိအအ့ခၢၣ် ယဲၢ်ကလီၢ်ဃၣ်ဃၣ်အဂ့ၢ် KNU တိာ်ပာ်ဝဲ အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်ဒိၣ်မး, တၢ်လၢတၢ်သူၣ်သ့ၣ်သူၣ်ဝၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဘၣ်မနုၤအဃိတၢ်လဲၣ်လၢ ကၠိၤလၢအပူၤကွံာ်ဒီးကၠိၤဆၢကတီၢ်ခါအံၤ ပထံၣ်ဘၣ်လၢ တၢ်မၤဟးဂီၤသ့ၣ်မၤဟးဂီၤဝၣ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလီၤ. ပထံၣ်ဘၣ်လၢကညီကီၢ်တၢ်လီၢ်တဘျုးတီၤ လၢပလဲၤန့ၣ် ပတထံၣ်သ့ၣ်ဖးဒိၣ်လၢၤဘၣ်. ဒီးပထံၣ်ဘၣ်စ့ၢ်ကီးလၢ တၢ်သူၣ်တၢ်ဖျး ဒ်အမ့ၢ်ဝဲဒၣ်ယိၤကိးဝဲ พืชเศรษฐกิจ တၢ်သူၣ်တၢ်ဖျးလၢအကဲထီၣ်ဝဲဒၣ် ကျိၣ်စ့ တၢ်သူၣ်တၢ်ဖျးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢပထံလီၢ်ကီၢ်ပူၤသ့ၣ်တဖၣ်အါမး, ဒ်သိးဒီးဘုခ့ ဒ်သိးဒီးကထံပီၣ် ဒ်သိးဒီးဘီးက့ၣ်သ့ၣ်တဖၣ်န့ၣ်, အပှၤတၢ်သ့ၣ်တဖၣ်န့ၣ် ပှၤရၤဧၢ, ပှၤသူၣ်တပှၢ်တၢၢ်ကစၢၢ်ကလိခိၣ်လံာ်နၢ်ကျိၤလီၤကၠီ, သ့ၣ်ထူၣ်ဝၣ်ထူၣ်ထီၣ်တချုးတဘၣ်. အဃိသတးဒီးန့ၣ်ဒီး အဝဲအံၤ ပခိၣ်ပနၢ်သ့ၣ်တဖၣ် မ့ၢ်အိၣ်ဒီးတၢ်တိာ်ပာ်ကကးအံၤန့ၣ်ဒုး မ့ၢ်တၢ်လၢအဂ့ၤလီၤ. မ့မ့ၢ်ယဲယနီၢ်ကစၢ်ဒီး ယထံၣ်ဃုာ်, ယထံၣ်ဃုာ်တဲာ်တဲာ်ဖျုးဖျုးလီၤ. တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲမဟါတနံၤ ဖဲလါယူၤလံ 11 သီ 2025, တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကးအံၤ, တဲဝဲဒၣ် တၢ်ကမၤစှၤလီၤတၢ် ကသုးကသံၣ်တၢ်ဆီတလဲ လၢကီၢ်သူလ့ၤ တၢ်ပၢဟီၣ်ကဝီၤအပူၤအဂီၢ် အနံၣ် 10 အတီၢ်ပူၤ KNU တီခိၣ်ရိၣ်မဲ တီခိၣ်ရိၣ်မဲတိၢ်လီၤဝဲလၢကသူၣ်ဝဲသ့ၣ်ထူၣ်ဝၣ်ဘိ အ့ခၢၣ် ယဲၢ်ကလီၢ်ဃၣ်ဃၣ်အဂ့ၢ် ဘိးဘၣ်ရၤလီၤဝဲ ဖဲတလါအံၤ လါယူၤလံ 1 သီအနံၤန့ၣ်လီၤ. ဒီးတၢ်တလါညါအံၤ အဝဲမ့ၢ်ဝဲဒၣ်တၢ်သူၣ်သ့ၣ်အလါစ့ၢ်ကီးလၢ ကီၢ်သူလ့ၤတၢ်ပၢပူၤ အဃိသတးဒီးန့ၣ်ဒီး အဝဲအိၣ်ဒီးအတၢ်တိာ်ပာ် ဒိၣ်ဒိၣ်မုၢ်မုၢ်လီၤ. တဲဝဲဒၣ်လၢအနံၣ် 10 တီၢ်ပူၤန့ၣ် ကမၤဝဲဒၣ်အအ့ခၢၣ် ယဲၢ်ကလီၢ်န့ၣ်လီၤ. အနံၣ် 10 တီၢ်ပူၤ ပမ့ၢ်ဘၣ်ကွၢ်ကဒါက့ၤအအ့ခၢၣ် ယဲၢ်ကလီၢ်န့ၣ်ဒုး ပမ့ၢ်တတဲလၢ အဝဲ ဖးလဲၢ်ဖးကွးလီၤဘီလီၤမုၢ်လါဖဲကလးဒီတကီၢ်ဘၣ် ဘၣ်ဆၣ်သနာ်က့ဒုး မ့ၢ်တၢ်တိာ်ပာ်လၢ အိၣ်ဒီးအလုၢ်အပှ့ၤ မုၢ်မုၢ်နီၢ်နီၢ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ကသူၣ်လီၤဝဲသ့ၣ်ထူၣ်ဝၣ်ဘိ အတၢ်တိာ်ကျဲၤအံၤ စးထီၣ်ပာ်ပနီၣ်ဝဲဖဲ 2025 နံၣ် တုၤလၢ 2035 နံၣ်လၢာ် လၢအနံၣ် 10 အတီၢ်ပူၤ ဒီးသ့ၣ်ထူၣ်ဝၣ်ဘိလၢကသူၣ်လီၤဝဲသ့ၣ်တဖၣ်အံၤ ကသူၣ်ဝဲတၢ်လီၢ် 2 ကလီၢ် hectare ကဲဝဲဒၣ်မ့မ့ၢ်လၢ acre ဃီန့ၣ်ဒီး 4 ကလီၢ် 94210 acre ဒီးပာ်လၢယဲၢ်ကလီၢ်န့ၣ်ဝံၤလီၤ. လၢယဲၢ်ကလီၢ် acre န့ၣ်လီၤ. လၢကီၢ်သူလ့ၤတၢ်ပၢဟီၣ်ကဝီၤ တဲဝဲဒၣ် သ့ၣ်တမဲထီၣ်အလီၢ် ဒီးတၢ်လီၢ်လၢသ့ၣ်ပှၢ်လီၤဃိလီၤပျီတဖၣ် လၢတၢ်လီၢ်အပူၤအဂ့ၢ် လံာ်ဘိးဘၣ်ရၤလီၤအပူၤပာ်ဖျါတ့ၢ်ဝဲဒၣ်န့ၣ်လီၤ. အဝဲအံၤဒုးကနၤလီၤ. မ့ၢ်တၢ်ကစီၣ်တခါလၢ ဘၣ်သူၣ်ဘၣ်သးမုာ်ဂ့ၤမးလီၤ. မ့ၢ်စးထီၣ်ဝဲဒၣ်တၢ်တနံၣ်ညါအံၤ မ့ၢ်စဲးခံလံဘၣ်ဆၣ်သနာ်က့န့ၣ်ဒီး ကိးညါလၢတစးထီၣ်ဒံးဘၣ်. အဝဲအံၤန့ၣ်ဒီး အိၣ်ဒီးတၢ်ပညိၣ်ဒ်အံၤန့ၣ်ဒုး မ့ၢ်ဝဲဒၣ် လၢဖိလံၤသ့ၣ်တဖၣ်အဂီၢ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢ ပခိၣ်ပနၢ် အဝဲအိၣ်ဒီးတၢ်တိာ်ပာ်ကကးအံၤဘျီန့ၣ် ဃ့ကညးဘၣ်စ့ၢ်ကီးလၢထံဖိကီၢ်ဖိကမျၢၢ်သ့ၣ်တဖၣ် ယိၤတဲဝဲဒၣ် ให้ความร่วมมือ ပကမၤ ပကဖီၣ်လီၤစုမၤသကိး မၤလၢပှဲၤသကိး ကီၢ်သူလ့ၤအတၢ်တိာ်ပာ်တခါအံၤ တဲညီလိၤလိၤ မ့ၢ်တၢ်တိာ်ပာ်လၢအဂ့ၤလီၤ. အဃိသတးဒီးန့ၣ်ဒီး ပကဘၣ်သိၣ်လိစ့ၢ်ကီး ပဖိပလံၤ လၢစၢၤသွဲၣ်ဆၢကတီၢ်ခါအံၤ စၢၤသွဲၣ်ခါဆူညါသ့ၣ်တဖၣ် ကဘၣ်သ့ၣ်ညါသ့ၣ်ဝၣ်သ့ၣ်တဖၣ်အလုၢ်အပှ့ၤ တၢ်လၢသ့ၣ်ဝၣ်န့ၣ်မ့ၢ်ထံ မ့ၢ်တၢ်အီၣ်လီၤ. အခီပညီသ့ၣ်ဝၣ်အိၣ်အလီၢ်န့ၣ်ဒီး ထံသ့ၣ်တဖၣ် ကဟဲပၢၢ်ထီၣ် ကဟဲဖျိးထီၣ်ကဒါက့ၤ ဒီးတၢ်အီၣ်တၢ်အီ လၢသ့ၣ်ခီၣ်ထံးဝၣ်ခီၣ်ထံးသ့ၣ်တဖၣ်သနာ်က့ ကပိာ်ထွဲထီၣ်အခံ တၢ်ဖိတၢ်ဃၢ်သ့ၣ်တဖၣ် ကဟဲက့ၤအိၣ်ကဒါက့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ထဲတၢ်ကူၣ်သ့လီၤ. တၢ်လၢကပိာ်ထွဲထီၣ်အခံသ့ၣ်တဖၣ်န့ၣ် မ့ၢ်တၢ်လၢအိၣ်ဒီးအလုၢ်အပှ့ၤလၢ ပတဲက့ၤအီၤတသ့လၢၤဘၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ အနံၣ် 10 အတီၢ်ပူၤ ပာ်လီၤဝဲတၢ်တိာ်ကျဲၤအံၤအဖီခိၣ် ကီၢ်သူလ့ၤတၢ်ရဲၣ်သဲကတီၤန့ဆၢၣ်ခိၣ်ဃၢၤ န့ဆၢၣ်တၢ်အိၣ်ယၢၤကမံးတံာ် KNRECC ပှၤကတိၤတၢ်ပၢ စီၤ Paul စံးထွါ စံးဝဲဒ်အံၤန့ၣ်လီၤ. မ့မ့ၢ်သရၣ် Paul စံးထွါဒုး ကနၤလီၤ အဝဲအိၣ်လၢသုးက့နီၣ်ဂံၢ် 5 တကပၤန့ၣ်ဒုး အဝဲအိၣ်ဒီး Salween Peace Park ဖဲန့ၣ်န့ၣ် မ့ၢ်ပှၤကညီကိးဝဲဒ်လဲၣ်နၤ တၢ်တခါန့ၣ်ဒုး အမံၤဟူလၢဟီၣ်ခိၣ်ဒီဖျၢၣ်လီၤ. ကနၤလီၤ အဝဲန့ၣ် ကဘၣ်မ့ၢ်ပှၤကညီလၢ ပကတဲဒ်မၤအဲၣ်သ့ၣ်အဲၣ်ဝၣ် ကကါအံၤမးန့ၣ်ဒီး တၢ်ဖံးတၢ်မၤကကဲထီၣ်မး တဲညီလိၤလိၤ မ့မ့ၢ်ကလၢပှၤလၢအမံၤ အိၣ်လၢအပဲာ်ထံဒီၣ်ဃီဆါအီၣ်သ့ၣ်ယါဝၣ်နဝဲသူၣ်သ့ၣ်ဒီးအတလီၤနၤဘၣ်. တဲယၤန့ၣ်ကဘၣ်ဒိဆါပှၤတဂၤဂၤဝံသးစူၤနီၤ ယတယၢၤလီၤပှၤမံၤနီတဂၤဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ကကါအံၤ ပပာ်လီၤတၢ်ဆၢကတီၢ်အနံၣ် 10 န့ၣ် မ့ၢ်ဒၣ်ခီဖျိပ KNU အိၣ်ဝဲ ဒီးတၢ်ပညိၣ်လၢကမၤစှၤလီၤဝဲခိၣ်ဃၢၤ န့ဆၢၣ်တၢ်ဘၣ်ဒိဘၣ်ထံး လၢပပှၤတဝၢအဖီခိၣ် လၢအဟဲခီဖျိသးလၢတၢ်ကသုၣ်ကသံၣ်တၢ်ဆီတလဲတဖၣ်န့ၣ်အဃိန့ၣ်လီၤ. ဝံသးစူၤနၤ တၢ်တခါယဖးလၢမုၢ်ကီၤလၢကသုၣ်ကသံၣ်ခါန့ၣ် မ့ၢ်မတၤဒ်လဲၣ်နၤ လၢမုၢ်ကီၤလံၤအဃိ ယကနၣ်တသ့ဘၣ်အဃိ ယတဲလၢအဂ့ၤတဘၣ်. မ့မ့ၢ်လၢကသုၣ်ကပျီၤဒုး ပကနၣ်သ့မး ကသုၣ်ကသံၣ်ခါ ယတနၢ်ဟူဘၣ်နီတခီဘၣ်. ကဲ ဘၣ်တၢ်နီတမံၤဘၣ် ယဆိကမိၣ်သး ပှၤလၢအကွၢ်ယတၢ်သ့ၣ်တဖၣ်ခဲကိာ်ဝဲကတဲကျၢၤယၤလီၤ လၢ YouTube ပူၤနီၤ တဲကျၢၤလိာ်သးယီၤ ကသုၣ်ကသံၣ်န့ၣ် မတၤဒ်လဲၣ်. တမ့ၢ်ကသ့ၣ်ကသံၣ်ဘၣ်အီၤ ကသံၣ်ကသ့ၣ်ဘၣ်အီၤ. ကွဲးကဒီးဝဲဒၣ်ဆူမဲာ်ညါ တၢ်မၤဟးဂီၤသ့ၣ်ပှၢ် လ့ၤမုၢ်လ့ၤဘိသ့ၣ်တဖၣ်အဃိ တၢ်စူၤတဘၣ်တၢ်ယီၤတသ့သ့ၣ်တဖၣ် ဟဲကဲထီၣ်သး ပလိၣ်ဘၣ်တၢ်သူသူၣ် ပလိၣ်ဘၣ်တၢ်သူသူၣ်သ့ၣ် ပကူးသ့ၣ်သနာ်က့ ပမ့ၢ်က့ၤသူၣ်လီၤက့ၤအီၤန့ၣ် တၢ်ထုးကွံာ်ဒီးတၢ်ပာ်ဖှိၣ်ကဖိးမံလိာ်သးဝဲ ကဖိးမံလိာ်သးဝဲအသးလီၤ. အဃိ ဆူမဲာ်ညါအနံၣ် 10 အတီၢ်ပူၤ တၢ်မၤဟးဂီၤသ့ၣ်ကလီၤစှၤကွံာ်ဝဲ 50% အဂီၢ် မ့ၢ်ပတၢ်တိာ်ပာ်လၢပကမၤကဲထီၣ်အီၤလီၤ. အဂ့ၢ်စံးဝဲဒၣ်န့ၣ်လီၤ. ဒီးတၢ်ဘျုးလီၤ သရၣ် Paul စံးထွါဧၢ, လၢနအိၣ်ဒီးနတၢ်တိာ်ပာ်တခါအံၤ အဝဲအံၤန့ၣ်ဒုး မ့ၢ်တၢ်ကဲဘျုးကဲဖှိၣ်လၢပဖိပလံၤအဂီၢ်လီၤ. ဖိလံၤဖဲလဲၣ်တဂၤလဲၣ် လၢကတဲအါတၢ် လၢတအဲၣ်ထံတအဲၣ်နိ တအဲၣ်သ့ၣ်ပှၢ်တအဲၣ်ဝၣ်ပှၢ်ဘၣ်န့ၣ် ယဘၣ်သးအိၣ်လၢတၢ်ယီၤဃ့ထီပူၤလၢကစၢၢ်ခိၣ် နရၤခိၣ် လၢသ့ၣ်ရိၣ်ဝၣ်ရိၣ်ဘၣ်အကျါ ပှၤကတဲတဂၤဂၤ အိၣ်ဝဲမ့ၢ်ကဲလဲၤကၢတံၢ်အီၤလၢတၢ်ပျီပူၤနီၤ သၢသီလဲၣ် တၢ်ကိၢ်ခါန့ၣ် ကဘၣ်ကိး အဃိသတးဒီးန့ၣ် ဒွးဝဲဒၣ်ဘၣ်လီၤ. ပဆၢမုၢ်လၢ်လၢစၢၤသွဲၣ်သီသ့ၣ်တဖၣ်ကထံၣ်ဃုာ်ဒီးကဆီၣ်ထွဲ အဝဲတၢ်တိာ်ကျဲၤတခါအံၤစ့ၢ်ကီး ဝံၤဘျီန့ၣ်ကွဲးကဒီးဝဲ တဲဝဲဒၣ်သ့ၣ်ထူၣ်ဝၣ်ဘိကအါထီၣ်အဂီၢ် ကီၢ်သူလ့ၤတၢ်ပၢဟီၣ်ကဝီၤအပူၤ တၢ်မၤဝဲတၢ်သူၣ်သ့ၣ်အတၢ်ရဲၣ်တၢ်ကျဲၤအံၤ တနံၣ်အံၤ 2025 နံၣ်အပူၤ ပှဲၤထီၣ်ဝဲဃိးဝီတဝီလံ, ဒီးတၢ်သူၣ်သ့ၣ်မုၢ်နံၤတဖၣ်အပူၤ သ့ၣ်ထူၣ်ဝၣ်ဘိသ့ၣ်တဖၣ်အံၤ တၢ်သူၣ်လီၤတ့ၢ်ဝဲလၢ ကၠိကရၢၢ်, သီခါဖၠၣ်ကရၢၢ်, တၢ်သွၣ်ခိၣ် ဒူသဝီတဖျၢၣ်ဒီးတဖျၢၣ်အဘၢၣ်စၢၤကျဲတဖၣ်အပူၤ, ဒီးသ့ၣ်ပှၢ်ပူၤတၢ်လီၢ်လီၤဟိ လီၤဖျဲၣ်တဖၣ်အပူၤအဂ့ၢ် သ့ၣ်ပှၢ်ဝဲၤကျိၤ ပှၤဘၣ်မူဘၣ်ဒါတဖၣ် စံးဝဲဒၣ်န့ၣ်လီၤ. သူၣ်ဝဲဒၣ်လၢဒူပူၤလၢသဝီပူၤလၢတၢ်သွၣ်ခိၣ်လၢသီခါဖၠၣ်, လၢဃဲၣ်ခိၣ်လၢနရၤခိၣ်လၢတၢ်လီၤဟိသ့ၣ်တဖၣ်, ကွဲးဝဲဒၣ်ဆူမဲာ်ညါ ဘၣ်ဃးဒီးသ့ၣ်ပှၢ်အံၤ တၢ်ကဲဘျုးအိၣ်ဝဲ လၢပှၤကညီအဖီခိၣ်ဒ်လဲၣ်အဂ့ၢ်န့ၣ် KNU လီၢ်ခၢၣ်သး သ့ၣ်ပှၢ်ဝဲၤကျိၤခိၣ်ပဒိၣ်မါဘၣ်ထိ စံးဝဲဒ်အံၤန့ၣ်လီၤ. ပကလဲၤကနၣ်ပၠးကွၢ်သ့ၣ်ပှၢ်ဝဲၤကျိၤခိၣ် ပဒိၣ်မါဘၣ်ထိ အဝဲတၢ်ကတိၤ အဝဲတဲဝဲဒၣ်ကကအံၤ, တၢ်လၢသ့ၣ်န့ၣ် ဒီသဒၢဝဲထံကျိထံကွာ် တၢ်ဟးဂူာ်ဟးဂီၤ ဒီးမၤဂ့ၤထီၣ်ဝဲမူခိၣ်ကလံၤသီၣ်ဂီၤ တကးဘၣ်ဟ့ၣ်ပှၤတၢ်ကဒုအမဲာ်ညါ မၤဂ့ၤထီၣ်ဝဲပတၢ်သူၣ်အီၣ်ဖျးအီၣ်သ့ၣ်တဖၣ်န့ၣ်လီၤ. သ့ၣ်ပှၢ်မ့ၢ်လီၤဟိလီၤပျီန့ၣ် ပတၢ်သူၣ်အီၣ်ဖျးအီၣ်တအိၣ်ကဟးဂူာ်ဟးဂီၤဝဲ ပဘုပဟု ပတၢ်သူတၢ်သၣ်တဖၣ်တဂ့ၤဝဲဘၣ်. သ့ၣ်ပှၢ်မ့ၢ်ဂ့ၤန့ၣ် ကဲဘျုးဝဲလၢပှၤကညီအတၢ် အိၣ်ဆိးဖံးအီၣ်မၤအီၣ်မၤအီသ့ၣ်တဖၣ် ကအိၣ်ဝဲအကလုာ်ကလုာ်အမျိုးမျိုး ဒၣ်ပတဲက့ၤမးတလၢာ်လၢၤဘၣ်အဂ့ၢ်စံးဝဲဒၣ်န့ၣ်လီၤ. အမ့ၢ်လီၤ, အမ့ၢ်လီၤ, ဒ်သိးဒီးယတဲဖဲအပူၤကွံာ်န့ၣ်လီၤ. သ့ၣ်ပှၢ်သ့ၣ်တဖၣ်မ့ၢ်အိၣ်မ့ၢ်လၢဟ့န့ၣ် ထံသ့ၣ်တဖၣ်ကဟဲပၢၢ်ထီၣ်ကဟဲအိၣ်ထီၣ်က့ၤဝဲ ဝံၤဘျီန့ၣ်ဒီး တၢ်အီၣ်တၢ်အီလၢသ့ၣ်ခီၣ်ထံးဝၣ်ခီၣ်ထံးကုၤအတၢ်ဒိးတၢ်လၣ်သ့ၣ်တဖၣ်ကဟဲပိာ်ထွဲထီၣ်အခံ ဝံၤဘျီန့ၣ်ဒီး အဂုၤအဂၤသ့ၣ်တဖၣ် တၢ်မံၤလၤသ့ၣ်တဖၣ်ကဟဲက့ၤအိၣ်ကဒါက့ၤ ဝံၤဘျီန့ၣ် ကွဲးကဒီးဝဲတကီၢ်ခါခဲအံၤ ခီဖျိမူခိၣ်ကလံၤသီၣ်ဂီၤ တၢ်ကသုၣ်ကသံၣ်တၢ်ဆီတလဲဒိၣ်ဒိၣ်မုၢ်မုၢ် ဒီးထံလီၢ်ကီၢ်ပူၤတၢ်ဒုးတၢ်ယၤဆူၣ်ဆူၣ်ကိၤကိၤအဃိ မၤဘၣ်ဒိဝဲသ့ၣ်ပှၢ်ထံကျိထံကွၢ် ဟီၣ်ခိၣ်ကပံာ် ဒီးကမျၢၢ်တၢ်အိၣ်ဆိးလီၢ်ကျဲတဖၣ်အဂ့ၢ် လံာ်ထုးထီၣ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. အဝဲန့ၣ်မ့ၢ်လီၤ. ဒီးတခါလီၤက့ၤ ယဆိကမိၣ်သး အဝဲဘၣ်ဃးဒီးပှၤလၢ အမၤအီၣ်မုၢ်ကျိၤဝဲၤကွာ်လၢတၢ် ဒ်သိးယယၢၤထီၣ်ဖဲမၢကၢၤသ့ၣ်တဖၣ်န့ၣ်မး ဘုခ့ယၤမ့ၢ် ကထံယၤ မနုၤမတၤသ့ၣ်တဖၣ် ပှၤတၢ်တဒူၣ်န့ၣ် တနံၣ်နံၣ်န့ၣ် မၤလဲၢ်ထီၣ်ဝဲဒၣ်ရူၢ်လီၤ ပှၤတဂၤဧၢ မၤလဲၢ်ထီၣ်ဒၣ်တပတုာ်တပတၢၢ်လၢၤဘၣ် ပှၤတၢ်တခါန့ၣ် တဲညီလီၤဟးဂီၤသ့ၣ်ဟးဂီၤတပှၢ်ကတၢၢ်လီၤ. တမ့ၢ်ပတဲဆါလိာ်သးဘၣ်, အဝဲပဆၢမုၢ်လၢ်လၢ ပှၤလၢ မၤလဲၢ်ထီၣ်လၢတဂ့ၤ တဲညီကကန့ၣ်မးနီၤ, မၤလဲၢ်ထီၣ်လၢတဂ့ၤ အဂၤဖးဒီးကဟုကယာ်က့ၤအီၤက့ၤ, ဘၣ်မနုၤဃိသးလဲၣ် အစိၤဆၢကတီၢ်ခဲအံၤမးန့ၣ် ပမ့ၢ်တသူၣ်ဆးထီၣ်သူၣ်သးဖးထီၣ် ပမ့ၢ်တကၠီၣ်မဲာ် ပမ့ၢ်တကၠီၣ်နါလၢၤဘၣ် နအိၣ်ခိးအိၣ်ခိးခါဆူညါကဲထီၣ်လၢၤဘၣ် ချုးတၢ်ခံလၢၤဘၣ်, မူခိၣ်ကလံၤသီၣ်ဂီၤန့ၣ် ဒ်ယံာ်ဒ်အၢသီထီၣ်တဒုလီၤ. ပဘၣ်ကွၢ်လိလၢတရူး အဝဲအမဲာ်ပျီမုၢ်ခိၣ်န့ၣ် အသုဝဲသ့ၣ်တဖၣ် သူၣ်လီၤဝဲဒၣ် သ့ၣ်ဝၣ်နီၣ်ဧိၤမံၤဧိၤ တူၢ်လၢာ်တၢ်ဆၢကတီၢ်အတၢ်န့ၣ် ဟဲက့ၤလါဟ့ထီၣ်တစှၤဒံးဘၣ်တရူးကီၢ်န့ၣ်, အဝဲန့ၣ်ဒ်ပကတဲတ့ၢ်မးလၢအဝဲအိၣ်ဒီးပဒိၣ်လၢအဂံၢ်ဆူၣ်ဘါဆူၣ်မး, အိၣ်ဒီးကျိၣ်စ့တၢ်ဆီၣ်ထွဲလၢအလၢအပှဲၤအဃိသတးဒီးမၤဝဲဒၣ်သ့, ဘၣ်ဆၣ်သနာ်က့ဒီးပဝဲဒၣ်ဒီး ပဂံၢ်ပဘါမ့ၢ်တလၢပှဲၤဘၣ် ဘၣ်ဆၣ်သနာ်က့ခီဖျိလၢ ပတၢ်လီၢ်တၢ်ကျဲန့ၣ် အိၣ်ပာ်စၢၤဒီးသ့ၣ်ဒီးဝၣ်လံအဃိသတးဒီးန့ၣ်ဒီး သုတလ့ၤတုၤလ့ၤပျီ လၢာ်ကွံာ်လ့ၤကွံာ်လၢာ်တဂ့ၤအဂီၢ်န့ၣ်ဒီး ဘၣ်ကဟုကယာ်ဆိ ပမ့ၢ်ဘၣ်တူၢ်လၢာ်ကျိၣ်စ့သူၣ်ထီၣ်က့ၤဒ်သိးလၢတရူးမၤဝဲပမၤတသ့ဘၣ်, ပစ့တအိၣ်ဘၣ်. ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး မ့ၣ်အူအီၣ်လဲာ်တၢ်, တၢ်မၤဟးဂီၤသ့ၣ်ပှၤ ကဘီယူၤတၢ်ခးလီၤတၢ်ဃုာ်ဒီး တၢ်တ့ၢ်လီၤမ့ၣ်ပိၢ်တဖၣ်အဃိ မၤဟးဂီၤဝဲဟီၣ်ခိၣ်ကပံာ် အမဲာ်ဖံးခိၣ် န့ဆၢၣ်တၢ်အိၣ်ယၢၤတဖၣ် နးနးကလဲာ်အဃိ, ဒ်သိးကဘှီဘၣ်မၤပှဲၤထီၣ်က့ၤတၢ်လၢအဟးဂူာ်ဟးဂီၤ ဒီးလီၤပျီလီၤဟိလီၤပျီကွံာ်သ့ၣ်တဖၣ်အံၤအဂီၢ်, ကပၣ်ဃုာ်မၤသကိးတၢ် လၢတၢ်သူၣ်လိၤအါထီၣ်သ့ၣ်တၢ်တိာ်ကျဲၤပူၤအဂီၢ်, ဆီၣ်တခူပာ်ဖျါ လၢလံာ်ဘိးဘၣ်ရၤလီၤအပူၤစ့ၢ်ကီးန့ၣ်လီၤ. ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်လၢတၢ်ဒုးတၢ်ယၤကျိချံပှၤသၣ်အတၢ်လီၤတဲာ်န့ၣ်ဒုး တထဲန့ၣ်တၢ်ဘၣ်. မ့မ့ၢ်လၢယဲယတၢ်ထံၣ်မး, မ့မ့ၢ်ဒ်သိးဒီး တၢ်ဒုးတၢ်ယၤလၢ အံၣ်စရ့လးခးဝဲဒၣ်ဒီး Hamas ဒုးပတဲတဘၣ်ဘၣ် တၢ်တခါတၢ်လိလီၤညီကျိချံဟးဟူးဟူးကလာ်, မ့မ့ၢ်အပတီၢ်တုၤလၢန့ၣ်ဒုးသ့ၣ်ပှၢ်ဝၣ်ပှၢ်ကဟးဂီၤဂီၢ်မုၢ်ဂီၢ်ပၤနၤခီ ခီပညီသ့ၣ်ပှၢ်မ့ၢ်အိၣ်ဘၣ်ဖုးမး အလီၤပျံၤဒိၣ်ကတၢၢ်ဒုးလၢပှၤလၢအဟး ကၠီၤမုၢ်ဂၤဒိၣ်အံၤလဲၣ်တဲနၤ, ဟးပဲာ်ဃိဟးသူၣ်လီၤဖျးလီၤဟးမၤအီၣ် သ့ၣ်လၢအကဲထီၣ် အဝဲမုၢ်ကျိၤဝဲၤကွာ်အသ့ၣ်သ့ၣ်တဖၣ်အံၤလီၤ. တၢ်တခါန့ၣ်လီၤ တၢ်လီၤပျံၤဒိၣ်ကတၢၢ်လီၤ. အဝဲန့ၣ်ဒီး တၢ်အဲၣ် nation တၢ်အဲၣ်ထံအဲၣ်နိကတီၤက့ၤသ့ၣ်ပှၢ်ဝၣ်ပှၢ်သ့ၣ်တဖၣ် ကဘၣ်မဲထီၣ်ဖးထီၣ် ကဘၣ်လိၣ်ထီၣ်လၢပသူၣ်ကံၢ်သးလဲ ကိးဒံကိးဂၤအပူၤ, မ့တမ့ၢ်ကန့ၣ်ဘၣ်ဒီး ယဆိကမိၣ်သးလၢ ပမၤနာ်က့အနံၣ် 10 20 တၢ်ကဲထီၣ်ပာ်ထီၣ်တအိၣ်ဘၣ်. မ့မ့ၢ်ကလၢပဖိပလံၤသ့ၣ်တဖၣ်မ့ၢ်ထံၣ်ဝဲဒၣ်သ့ၣ်ဝၣ်လုၢ်ပှဲၤလံ မုၢ်တနံၤန့ၣ်ဒီး တလိၣ်ပတဲလၢၤဘၣ်. အသုဝဲသ့ၣ်တဖၣ်န့ၣ်ဒီး ကမၤက့ၤဝဲဒၣ် ကအံးထွဲကွၢ်ထွဲက့ၤဝဲဒၣ်ခါဆူညါကွ့ၢ်ကွ့ၢ်န့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.